မုၢ်နံၤတနံၤညါအံၤန့ၣ်မ့ၢ်ဝဲဒၣ် မုၢ်နံၤတနံၤလၢယဒုးအိၣ်ထီၣ်န့ၢ်ပှၤကညီနီၣ်ဂံၢ်တၢခံသၢ မုၢ်နံၤ 16 9 2025 ဒုးအိၣ်ထီၣ်န့ၢ်ပ ပှၤကညီအနီၣ်ဂံၢ်တၢခံသၢ ကညီဖိလၢ ဟီၣ်ခိၣ်ဒီဘ့ၣ်ကွၢ်မၤလိ ဒီးသူက့ၤအီၤ လီၤစိၤလီၤထီနီၤ, လီၤစိၤလီၤထီ. ပှၤကညီတၢခံသၢလၢ တၢခံသၢအဖျၢၣ်လၢယဒုးအိၣ်ထီၣ်န့ၢ်အီၤန့ၣ် အဝဲအံၤန့ၣ် မ့ၢ်လၢကီၢ်လၤဝါကျိာ်န့ၣ် တၢ one two three four five six seven eight nine ten မ့မ့ၢ်လၢပှၤကညီကျိာ်န့ၣ် တနံၤညါယဒုးအိၣ်ထီၣ်န့ၢ်ပှၤကညီန့ၣ် မုၢ်နံၤ 16 9 2025 တၢ တၢ်အိၣ်ဆူၣ်တၢ်အဲၣ်တၢတၢ ခံ ကးဝီၤကးအံၤခံခံ သၢ သးဒိၣ်ဃီသးသၢသၢ လွံၢ် လါက့ၤကီၢ်လၤဝါအံၤသံလွံၢ်လွံၢ် ယဲၢ် ယၤထီယၤသံယဲၢ်ယဲၢ် ဃု ဃးဒိၣ်ဃးဃုဃု နွံ နၤဆံနၤဝါအံၤနွံနွံ ဃိး ဃးဒိၣ်ဃးဘျီၣ်ဆံဃိးဃိး ခွံ ကးဝီၤကးဝါအံၤခွံခွံ 10 လၢန့ၣ် 10 အဝဲန့ၣ်ဒုးအိၣ်ထီၣ်န့ၢ်ပှၤကညီနီၣ်ဂံၢ်တၢခံသၢ အဝဲန့ၣ်န့ၣ် ယဆိကမိၣ်လၢ ကဂ့ၤလၢကညီဖိခဲလၢာ်အဂီၢ်လီၤမး. အဃိသတးန့ၣ်န့ၣ် သူက့ၤအီၤ မၤလိက့ၤအီၤ ဒီးပှၤကူၣ်ဘၣ်ကူၣ်သ့လၢထံဂုၤကီၢ်ဂၤသ့ၣ်တဖၣ်န့ၣ် ပှၤကညီဖိသ့ၣ်တဖၣ်န့ၣ် ထၢနုာ်အီၤလၢ computer ပူၤဒီး ဒုးကဲထီၣ်က့ၤအီၤလၢပှၤကညီတၢခံသၢဒီး အိၣ်လၢ ဖၢနုာ်အီၤလၢ computer software အိၣ်ဒီး ဒုးကဲထီၣ်ပှၤကညီတၢခံသၢဒီးသူက့ၤအီၤ ကွဲးပှၤကညီကျိာ်ဒီးကွဲးလီၤပှၤကညီတၢခံသၢ ဒ်သိးယကွဲး ယဒုးအိၣ်ထီၣ်ဝဲအံၤန့ၣ်ဂ့ၤလီၤမး. ယဆိကမိၣ်ဒ်တကမၣ်ဘၣ်. မ့ၢ်ဟးထီၣ်ဟးလီၤလၢယိၤကျါလၢပှၤကညီကျါဂ့ၤလၢ ထံဆၢကီၢ်ဆၢပယီၤကျါဂ့ၤ ပှၤတဲလၢပှၤကညီန့ၣ် အတၢခံသၢတအိၣ်ဘၣ်. အအံၤတၢခံသၢ, တၢခံသၢလၢယဒုးအိၣ်ထီၣ်န့ၣ် သူက့ၤအီၤ. နမ့ၢ်တသူအီၤ ပှၤကညီတဲလၢတၢခံသၢတအိၣ်ဘၣ် မၤမၤလီၤဘျီ, နဟးလၢပှၤကျါနာ်က့, ပှၤတဲနၤကန့ၣ်နာ်က့, နမ့ၢ်သး ကွၢ်ကၢ်ယံာ်တခါ အဝဲန့ၣ်အဲၣ်ဒိးတဲကကဒုးအိၣ်ထီၣ်န့ၢ်အီၤဒီးသူအီၤ, နသူနာ်က့တမ့ၢ်အကမၣ်ဘၣ်. ဘၣ်ဒုးအိၣ်ထီၣ်, နဘၣ်ဒုးအိၣ်ထီၣ်တၢ်အသီဒီဒူၣ်ဒီထၢဒံး ထံကီၢ်လၢလဲၤထီၣ်လဲၤထီဒ်သိးအမဲရကၤန့ၣ်, တနံၤညါကျိာ်အါထီၣ်ဝဲဒၣ်တဖျၢၣ်, အစှၤကတၢၢ်ယဲၢ်ဖျၢၣ် ယဲၢ်ဖျၢၣ်န့ၣ် ကိးမုၢ်နံၤဒဲး ဘၣ်မနုၤတၢ်တ့ထီၣ်တၢ်လၢအသီကဘၣ်ကိးန့ၢ်ဝဲမံၤလၢအသီမး. အဃိသတးန့ၣ် တဲထဲအံၤဒ်ဆိကမိၣ်ပှၤ ပှၤကူၣ်ဘၣ်ကူၣ်သ့လၢယပှၤကညီဖိသ့ၣ်တဖၣ်ဒီးနၢ်ပၢၢ်လီၤမး, ဒီးပှဲၤန့ၣ်လီၤ တၢ်ဘျုးလီၤ သူက့ၤလီၤစိၤလီၤထီ, တၢ်ဘျုး.